အိၣ်ဆူၣ်အိၣ်ချ့ကိးဂၤဒဲး ထံၣ်လိာ်သးဒီးယၤလၢ Karen Knowledge Talk Channel နီၤ. အသီတဘျီတနံၤညါအံၤလၢလါ February အသီ 10 လၢယအိၣ်ဟါလီၤခီ 6 နၣ်ရံၣ်ခီ 2026 အနံၣ်န့ၣ်လီၤ. ကတဲတၢ်ကစီၣ်နီၤ မုၢ်ကီၢ်သ့ၣ် ဘၣ်တဲကဒီးအဝဲ Iran ဒီးအမဲရကၤဒီးအံၣ်စရ့လးအဂ့ၢ်န့ၣ်လီၤ. တၢ်ကစီၣ်လၢအကိၢ်သွးလၢကကဲထီၣ်တၢ်ဒုးတၢ်ယၤန့ၣ် အကိၢ်သွးန့ၣ် အိၣ်ဝဲတၢ်တလိၣ်အံၤတခါ ဒီးလၢအဝဲ အံၣ်စရ့လး sorry, Ukraine ဒီး Russia တခါ ဒီးခဲအံၤန့ၣ် မၤထီၣ်ကဒီးလၢအဝဲဖုၣ်ခီၣ်ဒီးတရူးတခါဒီးလံ ဖဲအပူၤကွံာ်မုၢ်အိၣ်ဘှံးန့ၣ် ဖုၣ်ခီၣ်န့ၣ် အဝဲသ့ၣ်က့ၤ revolt ဝဲဒၣ်က့ၤ ဃုထၢလီၤတံၢ်ဝဲဒၣ်အကီၢ်ခိၣ်န့ၣ် ကီၢ်ခိၣ်ပိာ်မုၣ်ဂၤန့ၣ်နၢၤဒီးလံ. ကီၢ်ခိၣ်ပိာ်မုၣ်ဂၤန့ၣ် ပှၤစဲးပသံအီၤန့ၣ်နီၤ မ့ၢ်နၢၤလီၤလူလီၤဘျၢၣ် ခီဖျိသးလၢအီၤန့ၣ် အဝဲ အတၢ်ကတိၤတထံၣ်လၢအတဲဝဲအပူၤကွံာ်န့ၣ်ဧါ အတဲဝဲဒၣ်လၢတရူးမ့ၢ်ခးဝဲဒၣ် Taiwan န့ၣ် သးဝဲနာ်က့န့ၣ် သးဟံးထီၣ်တၢ်သုးမုၢ်သံၣ်ဘိဒီး သးကဒီသဒၢဝဲဒၣ်န့ၣ်လီၤ. အဃိန့ၣ် တရူးန့ၣ် ကိၢ်လိာ်ထီၣ်ဒၣ်န့ၣ် ပြဿနာထီၣ်ကဒါဝဲဒၣ်ဖဲန့ၣ် ဝံၤဒီး တုၤလၢခဲခဲလီၤနီၤ. အဃိန့ၣ် ပှၤအဝဲအ party န့ၣ် ကမျၢၢ်ဖိထံဖိကီၢ်ဖိဒီးတုၤလၢထံကီၢ်ဂၤနာ်က့န့ၣ် support မး အဃိန့ၣ် ကီၢ်ခိၣ်မုၣ်န့ၣ်နၢၤကဒီးမ့ၢ်လီၤလူလီၤဘျၢၣ်လီၤမ့ၢ်နီၤ. ဒီးအဝဲန့ၣ်ဒုးအိၣ်ထီၣ်စ့ၢ်ကီးဝဲဒၣ် tension တၢ်ဖံးဆၢကိၢ်သွးဒီးလၢမုၢ်ထီၣ်တခီပၤ လၢအဝဲတရူးဒီးဖုၣ်ခီၣ်ဒီး Taiwan စ့ၢ်ကီးန့ၣ်လီၤ. ခဲခဲပကဟဲက့ၤနုာ်ကဒါက့ၤဖဲအံၤစဲးဖိနီၤ ယကတဲဆိဝဲဒၣ်လၢ Gaza တၢ်ဂ့ၢ်တစဲးဖိ Middle East န့ၣ် Gaza တၢ်ဂ့ၢ်တစဲးဖိ ဒီးဖဲအံၤယကထုးလီၤဝဲဒၣ် တၢ်ဂီၤတဘ့ၣ် information ခိၣ်တီတစဲးဖိနီၤ တဲဝဲဒၣ်ကဲအံၤ ဖဲမဟါကအု မုၢ်တနံၤလဲၣ် မုၢ်ဟးထီၣ်န့ၣ် အဝဲ လၢအဝဲ Jakarta မ့ၢ်နီၤ တၢ်အိၣ်ဖှိၣ်လၢ ကီၢ်ခိၣ် Donald Trump ဒုးအိၣ်ထီၣ်ဝဲဒၣ်ဘၣ်ဃးလၢ Gaza border peace မ့ၢ်နီၤ တၢ်မုာ်တၢ်ခုၣ်အတၢ်ကရၢကရိတဖုန့ၣ်ဧါ တၢ်အိၣ်ဖှိၣ်အဆိကတၢၢ်တဘျီလၢအဝဲကိးဖှိၣ်ဝဲဒၣ် ကယဲၢ်မ့ၢ်ထံကီၢ်လၢအဝဲဆဲးလီၤဝဲဒၣ်အမံၤလၢကပာ်ဖှိၣ်ဃုာ်အသး လၢကကဲဝဲဒၣ် border peace member အကျါန့ၣ် အဝဲသ့ၣ်ကိးတၢ်အိၣ်ဖှိၣ်အဆိကတၢၢ်တဘျီဖဲန့ၣ်န့ၣ် ဒီးဖဲန့ၣ် Indonesia ကီၢ်ခိၣ် Prabowo န့ၣ်နီၤ အၢၣ်လီၤဝဲဒၣ်လၢ ကဲတၢ်မုာ်တၢ်ခုၣ်မ့ၢ်အိၣ်ထီၣ်ဝံၤလံန့ၣ် မ့ၢ်တၢ်ဒုးတၢ်ယၤမ့ၢ်အိၣ်တလဲၤန့ၢ်ဒံးဘၣ်. ဒ်သိးပတဲန့ၣ် ခဲကဲ phase one န့ၣ် ဝံၤ ဒီးကနုာ်လီၤဝဲဒၣ်လၢ phase two လၢတၢ်မုာ်တၢ်ခုၣ်လၢ ceasefire လၢ Gaza အပူၤ ဒ်သိးပတဲန့ၣ်မ့ၢ်နီၤ. အဃိသတးန့ၣ်ဒီး ပှၤကအိၣ်ဝဲဒၣ်တဘျုးဂၤကီၢ်တဘျုးဖု ပှၤအိၣ်ဝဲတဘျုးဖုကီၢ်တဘျုးဘ့ၣ်လၢ အဝဲသ့ၣ်သးအိၣ်လၢဆှၢလီၤဝဲဒၣ်အသုးလၢကလဲၤဟံးက့ၤဝဲဒၣ်တၢ်ဘံၣ်တၢ်ဘၢလၢ Gaza အပူၤ ဒ်သိးပတဲန့ၣ်မ့ၢ်နီၤ. ဒီးအဝဲသုးမ့ၢ်ဂ့ၤနီၤ အဝဲဒၣ်ပှၤဂဲၤထံရူၢ်ကီၢ်သဲးခိၣ်နၢ်မ့ၢ်ဂ့ၤ ထံဂုၤကီၢ်ဂၤမ့ၢ်လၢအသးဆူၣ် ကလဲၤဆှၢလီၤဝဲဒၣ်အသုးလၢ Gaza ပူၤဖဲလၢ phase two နီၤ တၢ်ဒုးအိၣ်ထီၣ်ဝဲဒၣ် ceasefire ခံဝီတဝီမ့ၢ်စးထီၣ်လံန့ၣ်န့ၣ် အဝဲသ့ၣ်ကဘၣ်လဲၤဆှၢလီၤဝဲဒၣ်အသုးမ့ၢ်နီၤ. ဒီးခဲခဲအံၤန့ၣ် တဲဝဲဒၣ် Indonesia န့ၣ် ကဲဝဲဒၣ်ကီၢ်လၢအဆိကတၢၢ်တဘ့ၣ်လၢ အကြေညာလီၤဝဲဒၣ် လၢအ ready နီၤ တမ့ၢ်လၢဆှၢလံတမ့ၢ်ဘၣ်နီၤ သနာ်က့န့ၣ် အဝဲကမ့ၢ်ဝဲဒၣ်ကီၢ်တဘ့ၣ်လၢအကလဲၤဆှၢဝဲဒၣ်အသုး လၢအဝဲ Gaza ပူၤစ့ၢ်ကီးန့ၣ် 8000 ဂၤန့ၣ်လီၤ. 8000 ဂၤန့ၣ်လီၤ. ဒီးအနီၢ်ကီၢ်န့ၣ်လၢ UN တၢ်အိၣ်ဖှိၣ်တဘျီလၢ်လၢ်တဘျီလၢ်လၢ်န့ၣ် Indonesia န့ၣ် အါတက့ၢ်အဝဲဆှၢအသုးလၢပှၤထံဂုၤကီၢ်ဂၤမ့ၢ်ဘၣ်ဃးလၢ peace သ့ၣ် ကလဲၤဟံးက့ၤတၢ်ဘံၣ်တၢ်ဘၢန့ၣ် အဝဲဆှၢအသုးဆူၣ်မးတၢ်လၢ Indonesia န့ၣ်နီၤ under the UN Charter မ့ၢ်နီၤ လၢတၢ်မၤသကိးလၢ UN အတၢ်မၤသကိးအဖီလာ်န့ၣ် အါတက့ၢ်လီၤအဝဲန့ၣ် ဒ်သိးနလဲၤကွၢ်ဝဲဒၣ်လၢ Gaza ဝဲလၢ sorry လၢအဝဲ Lebanon ဒီး Hezbollah ဒီး Israel tension အဝဲဒၣ် Lebanon အကီၢ်ဒီး အံၣ်စရ့လးအကီၢ်ဆၢနာ်က့န့ၣ် Indonesia သုးသ့ၣ်တဖၣ်န့ၣ် အိၣ်စ့ၢ်ကီးတနီၤနီၤ အဝဲသ့ၣ်တနီၤန့ၣ် လဲၤဝဲဒၣ်ဒ်သိးလၢ UN အသုး ဒီးအဝဲစ့ၢ်ကီးလၢ Indonesia န့ၣ် တဲဝဲဒၣ်လၢကမ့ၢ်ဝဲဒၣ်ကီၢ်တဘ့ၣ်လၢကဆှၢသုး 5000 နီၤ မ့ၢ်လီၢ်ကီၢ်တုၤလၢ 200 မးန့ၣ် ဆှၢဝဲဒၣ်န့ၢ်န့ၣ်လီၤ. တမ့ၢ်လဲၤဒုးတၢ်ဘၣ်နီၤ လဲၤဟံးက့ၤဝဲဒၣ်တၢ်ဘံၣ်တၢ်ဘၢလၢ Gaza ပူၤဖဲလၢတၢ်မုာ်တၢ်ခုၣ်လၢပှၤမၤဝဲဒၣ်အပှၤ လဲၤဟံးက့ၤဝဲဒၣ်တၢ်ဘံၣ်တၢ်ဘၢဖဲန့ၣ်မ့ၢ် ဒ်သိးပတဲန့ၣ်မ့ၢ်နီၤ အအံၤတခါ ဒီးအဃိန့ၣ်ဒီး ထံကီၢ်လၢအဂုၤအဂၤဒီး အိၣ်ဒံးလၢတၢ်ဆိကမိၣ်အဖၢမုၢ် မ့ၢ်ယဘၣ်ဆှၢသုး အအံၤတဘၣ်ဆှၢ အအံၤဘၣ်ဆှၢဆံးအါလဲၣ်မ့ၢ်နီၤ အဃိန့ၣ်ဒီး မ့မ့ၢ်လၢ Indonesia န့ၣ် တဲဝဲဒၣ်လၢသး ready ဝဲဒၣ်န့ၣ်လီၤ. အန့ၣ်တခါ ဘၣ်န့ၣ်န့ၣ် ယကလဲၤဝဲဒၣ်ဆူမဲာ်ညါတခါ ယကထုးဝဲဒၣ်ယတၢ်ဂီၤတဘ့ၣ်အံၤ မ့ၢ်ယဘၣ်ထုးဒီးကလဲၣ် တၢ်ခါယ share တဘျီဃီန့ၣ် န့ၢ်ဝဲဒၣ် သၢဘ့ၣ်လီၤနီၤ ယ share အါန့ၢ်လွံၢ်ဘ့ၣ်န့ၣ် တန့ၢ်လၢၤဘၣ်အဃိန့ၣ် ပကလဲၤဝဲဒၣ်ဆူတၢ်ဂ့ၢ်လၢ ကဲ အံၣ်စရ့လးန့ၣ်နီၤ တဲဝဲဒၣ် အအိၣ်ခိးတၢ်တကဲလၢၤဘၣ်နီၤ အအိၣ်ခိးတၢ်တကဲလၢၤဘၣ်န့ၣ် အကမၤတၢ်မနုၤလဲၣ် ခီဒီး ယကလဲၤဃုတၢ်ဂ့ၢ် ဖဲအံၤ ကဲနီၤ အဝဲ The Jerusalem Post မ့ၢ်နီၤ လၢအံၣ်စရ့လးတၢ်ကစီၣ်သန့လီၤ လၢ Middle East ခီပၤန့ၣ် ဒီးအနီၢ်ကီၢ်န့ၣ် အဝဲပူၤကွံာ်တသီနီၤ ဒ်သိးပတဲန့ၣ် ခဲခဲန့ၣ် နတၢ်ဟဲအိၣ်န့ၣ်လဲၤယူၤလံနီၤ အဝဲဒၣ်အံၣ်စရ့လးကီၢ်ခိၣ်န့ၣ် လဲၤယူၤလၢအမဲရကၤလံဒီး အဝဲကတဲတၢ်ဂ့ၢ်တၢ်ကျိၤဘၣ်ဃးလၢ အဝဲဒၣ် Iran ဒီးအီၣ်အဘၢၣ်စၢၤ Iran အ nuclear တၢ်ဂ့ၢ်နီၤ ဘၣ်ဒီးဘၣ်ဃး Iran ပာ်ဖျါထီၣ်ဝဲဒၣ်အမျိာ်ဝံၤက့ၤဝံၤက့ၤ အတၢ်မနုၤတၢ်သးတဖၣ်မ့ၢ်နီၤ တဲဝဲဒၣ်ခဲခဲအံၤန့ၣ် လီၤဆီဒၣ်လၢအံၣ်စရ့လးန့ၣ် တဲဝဲဒၣ်အဒုးပလီၢ်ဝဲဒၣ် Donald Trump မ့ၢ်ဂ့ၤ ဒီးအဝဲဒၣ် Iran မ့ၢ်ဂ့ၤန့ၣ် ဘၣ်ဃးလၢအဝဲ act မ့ၢ်နီၤ တၢ်က act alone လီၤ စံးဒၣ်န့ၣ် အမဲရကၤမ့ၢ်တပာ်ဘၣ်ဆိ အမဲရကၤတယါယါဘၣ်ဆိ ယကယါလီၤနီၤ ဒ်သိးပတဲန့ၣ် မူတကိးသ့ၣ် အဝဲတၢ်ကစီၣ်တဲဝဲဒၣ်အသိးန့ၣ် အံၣ်စရ့လးန့ၣ် အတအဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒၣ်လၢ အမဲရကၤန့ၣ် ကတိၤတၢ်မုာ်တၢ်ခုၣ် ကတိၤတၢ်ဆၢနီၢ်ခိၣ်ထဲန့ၣ်ညါဘၣ်နီၤ ယါဟီယါတတံၤဟီဒီး တလိၣ်တဲဝံၤတဲဝီၤဖဲန့ၣ် တဝီဝီခံဝီဝီ ထံၣ်လိာ်သးဖဲဖဲန့ၣ် ဝံၤက့ၤဝံၤက့ၤ ခီပညီတအိၣ်ဘၣ်နီၤ အဃိန့ၣ် ဘၣ်ယါလီၤ သ့ၣ်နီၣ်ထီၣ်လၢအပူၤကွံာ်န့ၣ် မူတကိးသ့ၣ်န့ၣ် အံၣ်စရ့လးန့ၣ် မၤဝဲဒၣ်တၢ်တကွဲးအံၤလီၤ တၢ်တပိၢ်စၢ်အံၤလီၤမ့ၢ်နီၤ အဃိန့ၣ်ဒီး အဝဲခိးဝဲဒၣ်န့ၣ် တကဲလၢၤဘၣ်လၢအမဲရကၤကဘိဘိလၢလၢဒီး အဝဲဟူးထီၣ်ထဲန့ၣ် အမဲရကၤပိာ်အခံက့လီၤ အအံၤနာ်က့န့ၣ် ခိးခိးခိး အမဲရကၤတယါနီတဘျီလၢၤဘၣ် ကဲလဲၤလဲၤကဲလဲၤ အဝဲကဟူးထီၣ်လီၤဒီးကယံာ်လီၤန့ၣ် အမဲရကၤကပိာ်အခံလီၤ သနာ်က့န့ၣ်နီၤ အဝဲတဲဝဲဒၣ်လၢ defense မ့ၢ်နီၤ အံၣ်စရ့လးအသုးတၢ်ဒီသဒၢ အခိၣ်န့ၣ်နီၤ တဲဝဲဒၣ်အဝဲသ့ၣ်န့ၣ် ဒုးပလီၢ်ဝဲဒၣ်လံ မ့ၢ်တဲလၢဒုးပလီၢ်န့ၣ် အဝဲသ့ၣ်ဆၢတဲာ်ဝဲဒၣ်လံမ့ၢ်နီၤ တဲဝဲဒၣ်လၢတဲဘၣ်အမဲရကၤဝံၤလံ ပက strike ဝဲဒၣ် alone လီၤ ပကခးဝဲဒၣ် Iran တဂၤလီၤ စံးတၢ်န့ၣ် အမဲရကၤတပာ်ဘၣ်ဆိ ပခိးတကဲလၢၤဘၣ် ပကခးဆိ ဖဲလၢအဝဲဒၣ် Iran မ့ၢ် cross ဝဲဒၣ် the red line အမဲရကၤလၢ sorry ဖဲလၢ Iran န့ၣ် မ့ၢ်လဲၤတလၢဝဲဒၣ်စံဂီၤဂီၤန့ၣ်လီၤ. ဒီးစံဂီၤဂီၤန့ၣ်မ့ၢ်တၢ်မနုၤလဲၣ် ခဲခဲန့ၣ် အတဲဝဲဒၣ်လၢ we set on the ballistic missile စံးတၢ်န့ၣ် ထံၣ်ဘၣ်ဝဲဒၣ်ဒီး Iran အတၢ်ဟူးတၢ်ဂဲၤ ဘၣ်ဃးလၢပာ်ဖျါထီၣ်ဝဲဒၣ်အမျိာ်သ့ၣ်တဖၣ်န့ၣ် အမျိုးမျိုးခဲ ပကတဲနၤဟဲက့ၤစဲးဖိနီၤ ဘၣ်ဃးလၢ Iran အမျိာ်စဲးဖိ အဃိန့ၣ်န့ၣ် တဲဝဲဒၣ်လၢအဃိန့ၣ် အဝဲအံၤန့ၣ် ပတလိၣ်မၤယံာ်မၤနီၢ်ပသးဘၣ်နီၤ တလိၣ်အိၣ်ခိးလၢတဲဝံၤတဲက့ၤ အတၢ်တဲခဲခဲမး ပီၣ်စးထီၣ်သးလၢ nuclear ဒ်လီၤနီၤ တဲဝဲဒၣ်လၢ ဘၣ်ဃးလၢတၢ်မၢဝဲဒၣ် Iran မၤပတုာ်ဝဲဒၣ် missile တ့ထီၣ်လၢတဂ့ၤ မၤအါထီၣ်လၢတဂ့ၤ မၤထီလၢတဂ့ၤသ့ၣ်တဖၣ်န့ၣ် မ့ၢ်တလဲၤနီၤ တတဲဘၣ်ဒံးဘၣ်မ့ၢ်နီၤ အိၣ်ဒၣ်လၢကတဲဒ်လီၤ တတဲနီၢ်စၢ်နီၢ်ထံၣ်ဒံးဘၣ် ထဲအဝဲဒၣ်အ nuclear ဟဲမၤတဲဘၣ်န့ၣ် တဝံၤဒံးဘၣ်အဃိသတးန့ၣ် အအံၣ်စရ့လးန့ၣ် လၢအနီၢ်ကစၢ်တၢ်ဘံၣ်တၢ်ဘၢအဂီၢ်ဒီး အတၢ်ဒီသဒၢဝဲဒၣ်အထံအကီၢ်အဂီၢ်န့ၣ် တလိၣ်အိၣ်ခိးယံာ်န့ၢ်အန့ၣ်လၢၤဘၣ်နီၤ ဘၣ်သးခးတကဲလၢၤဘၣ်လံဒီးသး ready လံ စံးတၢ်န့ၣ် အဂီၤကၢ်ထီၣ်သးလံနီၤ အဃိန့ၣ်န့ၣ်ဒီးတဲပလီၢ်ဝဲဒၣ်အမဲရကၤဝံၤလံ ဒီးအသ့ၣ်ညါဝဲ သးမ့ၢ်လဲၤလီၤလၢအမဲရကၤကပိာ်ခံလီၤ အန့ၣ်ကဒီးလီၤတံၢ်လံမ့ၢ်နီၤ အဃိန့ၣ်န့ၣ် ဘျီတခီၣ်န့ၣ် အိၣ်ခိးလၢအမဲရကၤန့ၣ် ကဘဲးတလၢ ဘၣ်လဲၤဆိ မ့ၢ်လဲၤလီၤဒီး ယဲလဲၣ်ကဲလဲၣ်န့ၣ် အမဲရကၤန့ၣ် ကပိာ်အခံတတၢ်လီၤ အမဲရကၤန့ၣ် က follow လီၤမ့ၢ် မ့ၢ်လဲၣ်ခဲခဲဒီး အမဲရကၤန့ၣ် ဆီလီၤဃာ်ဝဲဒၣ် အတၢ်စုတၢ်ဝဲၤအသုးထံသ့ၣ် မနုၤမတၤသ့ၣ်ဒီး Patriot defense သ့ၣ်တဖၣ်န့ၣ်လၢ အဝဲ အအိၣ်ဒံးလၢ Qatar မ့ၢ်ဂ့ၤ လၢ Jordan မ့ၢ်ဂ့ၤ ကွၢ်လၢအဘူးလိာ်သးဒီး Iran ကီၢ်သ့ၣ်တဖၣ်န့ၣ် လၢပှဲၤလံ သုးဂံၢ်သုးဘါတၢ်ဒီသဒၢ စုကဝဲၤသ့ၣ်တဖၣ်န့ၣ် လၢပှဲၤလံဒီးကဘီယူၤသ့ၣ်တဖၣ်မ့ၢ်နီၤ အဃိသတးန့ၣ်ဒီး အံၣ်စရ့လးကွၢ်ဝဲတၢ်ခါအံၤဒီး ready ဒီး ဘၣ်လီၤဘၣ်အိၣ်ခိးဘၣ်ညါယံာ်ယံာ် နီၢ်နီၢ်တဘၢန့ၣ် အဃိန့ၣ် အမဲရကၤဝဲဒၣ် sorry အံၣ်စရ့လးတဲဝဲဒၣ်လၢ အိၣ်ခိးလၢၤဘၣ် ယတဲပလီၢ်နၤလံနီၤ နမ့ၢ်တခးယကခးလီၤ ယကခးလီၤ နမ့ၢ်တခးဘၣ်ဆိ ကဲန့ၣ် စါမ့ၢ်မ့ၢ်နီၤ ကွၢ်စူၣ်ဝဲဒၣ် Iran န့ၣ် အကဲဝဲဒၣ် မ့ၢ် cross ဝဲဒၣ် red line န့ၣ်လီၤ. ကဲ cross ဝဲဒၣ် red line နီၤ ပကတဲတစဲးဖိ ဒီးခဲခဲအံၤ ယကက့ၤဒုးနဲၣ်လၢက့ၤသုလၢတၢ်ဂီၤမူ တၢ်ပူၤကွံာ်တသီခံသီန့ၣ် သမူသကိးသ့ၣ် Iran န့ၣ် အထုးထီၣ်ပၠးဝဲဒၣ်အမျိာ်န့ၣ် တဘျုးမျိုးညါ ကိးဝဲဒၣ်မဟါကုပတဲဘၣ်သးတခါလံဒီး အတၢ်အိၣ်တဘျုးမျိုး ဒီး Iran န့ၣ် သမူသကိးသ့ၣ် စးထီၣ်ဝဲဒၣ်ဖဲလၢ အံၣ်စရ့လးဒီးအမဲရကၤလဲၤယါဖဲမဟိတနံၣ်လါ June နီၤ ဘၣ်ယၤလါ June နီၤ ဖဲဖဲန့ၣ်န့ၣ် June မ့ၢ် July လဲၣ် ကွၢ်တၢ်ဒုးဆံခံသီအပူၤကွံာ်မဟိတနံၣ်န့ၣ်မး ဖဲဖဲန့ၣ်န့ၣ် အဝဲ ဝံၤအလီၢ်ခံန့ၣ် Iran န့ၣ် အက့ၤ ပကတဲလဲၣ် အက့ၤမၤဘၣ်က့ၤဝဲဒၣ်အသုးလီၢ်ကျဲ အမျိာ်လီၢ်ကျဲ ကဘီယူၤလီၢ်ကျဲသ့ၣ်တဖၣ်မ့ၢ်နီၤ ဘၣ်မနုၤအဃိလဲၣ်န့ၣ် တၢ်အဝဲသ့ၣ်ညါဝဲဒၣ်လံနီၤ အဝဲအံၣ်စရ့လးဒီးအမဲရကၤန့ၣ် လဲၤယါယၤဖဲအံၤဖဲန့ၣ် ဒီးတၢ်လီၢ်သ့ၣ်တဖၣ်န့ၣ် ယအိၣ်တသ့လၢၤဘၣ် ယမ့ၢ်အိၣ်ကဒီးဖဲန့ၣ် ပှၤကဟဲယါနခိၣ်သၣ်ဃံဒီးဖဲန့ၣ်လီၤ အဃိသတးန့ၣ် ယအိၣ်တသ့လၢၤဘၣ်အဃိန့ၣ် အဝဲနာ်က့န့ၣ် မၤဘၣ်က့ၤဝဲဒၣ် တၢ်စုကဝဲၤလီၢ်ကျဲအကစၢၢ်ကလိသ့ၣ်တဖၣ်န့ၣ် အတၢ်ဒီသဒၢအကစၢ်သးအဂီၢ်စ့ၢ်ကီးန့ၣ်လီၤ. ဒီး အဝဲဖဲမဟါသီခံသီန့ၣ် အဝဲပံာ်တံၢ်ဝဲဒၣ် အ fly zone န့ၣ်မ့ၢ်နီၤ အမူကပိာ်လၢကဘီယူၤလ့ၣ်လိၤသ့ၣ်တဖၣ်န့ၣ် တပျဲဝဲဒၣ်ကဘီယူၤလ့ၣ်လိၤဘၣ် ဒ်သိးလၢ passenger ကဘီယူၤ ဘၣ်မနုၤလၢတၢ်လၢနကီၢ်ဖီခိၣ်န့ၣ် အိၣ်ဝဲဒၣ်ဒီးကဘီယူၤ navigation မ့ၢ်နီၤ ကျဲၤလၢထီၣ်လီၤ အဝဲပံာ်တံၢ်ဝဲဒၣ်လၢကဘီယူၤဘၣ်ယူၤဝဲဒၣ်လၢအမူကပိာ်ဖီခိၣ်ဘၣ်. ဘၣ်မနုၤအဃိလဲၣ် ဖဲန့ၣ်ဆၢကတီၢ်တသီခံသီမဟါကၢန့ၣ် အဝဲ Iran န့ၣ် အဝဲခးကွၢ်ဝဲဒၣ်အမျိာ်မ့ၢ်နီၤ test ကွၢ်ဝဲဒၣ်အမျိာ် ballistic missile မ့ၢ် cruise missile လၢအတ့ထီၣ်ဝဲဒၣ်န့ၣ် တဘျုးမျိုးညါ လၢအကီၢ်ပူၤန့ၣ်ဒီး ဆီလီၤဝဲဒၣ် Tehran လၢဝ့ၢ်ခိၣ် လၢကစၢၢ်ဖီလာ်တဘျုးတီၤညါဒီး လၢအဝဲဒ်သိးန့ၣ်သိးပတဲန့ၣ် ဘူးဝဲဒၣ်လၢကွၢ်ဃီၤဝဲဒၣ်လၢ Qatar လၢအဝဲဒၣ်ပီၣ်လဲၣ်အဝဲဒၣ် Hormuz Strait ဖဲန့ၣ်မ့ၢ် ဒ်သိးပတဲန့ၣ်မ့ၢ်နီၤ တဘျုးဃီန့ၣ် အံၣ်စရ့လးနာ်က့ ကွၢ်ကၠူၣ်ယဲနီၤ တမ့ၢ်လၢအမံခံနီတဂၤ အံၣ်စရ့လးန့ၣ်တမ့ၢ်လၢ Iran ဒုးခးကွၢ်ဝဲဒၣ်အမျိာ်လီၤ အဝဲဆ့ၣ်နီၤ coffee တမ့ၢ်ဘၣ် ကွၢ်ဝဲအံၤတၢ်ခါတမ့ၢ်ဘၣ် ဒီးတဆိကမိၣ်စ့ၢ်ကီးလၢ Iran န့ၣ် အဝဲကအိၣ်ဒီးအမျိာ်ညါပတီၢ်ထဲန့ၣ်ဘၣ် အဟ့ မ့ၢ်အိၣ်ပတီၢ်ထဲထဲလံဘျီဒုန့ၣ် Netanyahu အိၣ်ဃိဒိသ့လၢၤဝဲလဲၣ်. အဃိန့ၣ် တဲအမဲရကၤန့ၣ် နကခး တခးယကခးလီၤ ယအိၣ်ခိးလၢနၤလၢၤဘၣ်. အဃိန့ၣ် နပျဲလၢအယံၤန့ၣ် ယတသ့လၢၤဘၣ်မ့ၢ်နီၤ. လၢအံၣ်စရ့လးန့ၣ် ထံၣ်ဝဲဒၣ်ကဲကဲန့ၣ် အဃိန့ၣ် အ defense န့ၣ် အိၣ်ကတီၤထီၣ်အသး ဒီးကွၢ်ဝဲဒၣ်ဒ်ဒ်ဒ်ဖီခိၣ်ဒီး အဝဲဒုးပလီၢ်စ့ၢ်ကီးဝဲဒၣ် ဆှၢဝဲဒၣ် message ဆူ Iran အိၣ်န့ၣ်လီၤ. နအံၤဒုး နတလၢလံနီၤ နခးပၠးလဲၤလိာ် နခးပၠးလဲၤလိာ် အဃိသတး န cross ဝဲဒၣ် line ဒ်ဘူးထီၣ်လံ. အဃိဒီးမ့ၢ် cross တပှၢ်ဒီး ယကယါနၤလီၤ. အဃိဒီးလၢအဝဲတဲဝဲဒ်န့ၣ်ဝံၤအလီၢ်ခံဒီး Iran နာ်က့န့ၣ် ထုးလီၤဝဲဒၣ် အမျိာ်သ့ၣ်တဖၣ်န့ၣ် တခးကွၢ်ဝဲဒၣ်လၢၤဘၣ် တပာ်ဖျါလၢၤ စံးတၢ်န့ၣ် အတ show off ဝဲဒၣ်ဘၣ် ယတၢ်အိၣ်က့ ယတၢ်အိၣ်က့ ယခးကွၢ်က့ ယခးတၢ်လီၤ အတပာ်ဖျါတၢ်လၢၤဘၣ်လၢ အကစၢ်တၢ်ဘံၣ်တၢ်ဘၢအဂီၢ်န့ၣ်လီၤ. ဘၣ်မနုၤလဲၣ် ဖဲလၢ ပှၤမ့ၢ်တဲပလီၢ်နၤလံအံၤန့ၣ် ခီပညီန့ၣ် 80%န့ၣ် နအိၣ်ဝဲဒၣ်လၢတၢ်ကယါနၤလီၤ. အဃိသတးန့ၣ်ဒီး နမ့ၢ်ဆဲးမၤဒ် နမ့ၢ်ဆဲးမၤဆဲးမၤ နမ့ၢ်တလၢဝဲဒၣ်စံဂီၤဂီၤဘျီဒီး ပှၤကယါနၤလီၤ. အဃိဒီးအဝဲန့ၣ် ထုးလီၤဝဲဒၣ်အမျိာ်သ့ၣ်တဖၣ်န့ၣ်ဒီးတပာ်ဖျါလၢၤဘၣ်, ဒီးပာ်ခူသူၣ်ဝဲလဲၤပာ်ဖဲလဲၣ်တသ့ၣ်ညါဘၣ်နီၤ ကအိၣ်လၢအကစၢၢ်ဖီလာ်တတီၤတီၤန့ၣ်လီၤ. ဒီးအဝဲသ့ၣ်ညါဝဲဒၣ်လၢတၢ်လီၢ်လၢအမဲရကၤလဲၤဘိအလီၢ်လၢညါဒီးအံၣ်စရ့လးဘိအလီၢ်န့ၣ်န့ၣ် အသ့ၣ်ညါဝဲဒၣ်လၢတမ့ၢ်တၢ်လီၢ်လၢအပူၤဖျဲးလၢၤဘၣ်, ဒီးအဝဲသုးက့ၤဝဲဒၣ်အမျိာ်သ့ၣ်တၢ်စုတၢ်ကဝဲၤသ့ၣ်တဖၣ်န့ၣ် လၢအဂၤမ့ၢ်နီၤ တဲဝဲဒၣ်ကကဲန့ၣ် ဒီးခဲခဲယကတဲတစဲးဖိ လၢအဝဲခဲခဲအံၤန့ၣ် ခီဖျိသးလၢတၢ်ဖ့ၣ်ဆၢလၢ Iran ဒီး အမဲရကၤဘၢၣ်စၢၤန့ၣ် တမူသကိးသ့ၣ်နီၤ ဒ်သိးပတဲန့ၣ် လၢအဝဲဒၣ် Hormuz Strait ကဘီကျဲလ့ၣ်လိၤလၢတီဝဲဒၣ်သိ လဲၤဆူမုၢ်နုာ် လဲၤဆူမုၢ်ထီၣ် လဲၤဆူအ့ရှါ လဲၤဖဲလဲၣ်န့ၣ် ခဲခဲအံၤန့ၣ် သိပှ့ၤထီၣ်လံလၢဟီၣ်ကဝီၤလၢန့ၣ် ထူပှ့ၤထီၣ်လံ တမူသကိးသ့ၣ် သုမ့ၢ်ပာ်သူၣ်ပာ်သးန့ၣ် အဝဲ ပမ့ၢ်အိၣ်ခဲခဲန့ၣ် ပကအိၣ်လၢမုၢ်ထီၣ်မ့ၢ်ဂ့ၤနီၤ ကဲ ပကအိၣ်လၢကီၢ်မုၢ်ထီၣ်လၢအ့ရှါတခီပၤမ့ၢ်ဂ့ၤ ပကအိၣ်လၢယူရိးမ့ၢ်ဂ့ၤ ပကအိၣ်လၢမုၢ်နုာ်မ့ၢ်ဂ့ၤန့ၣ် အဝဲ ပကတဲလဲၣ် တၢ်ဒုးတၢ်ယၤန့ၣ် အကကဲထီၣ်ဝဲဒၣ်န့ၣ် သ့ကိးဆၢကတီၢ်ဒဲးလီၤ. က့ၤကွၢ်ကဒါခဲခဲအံၤန့ၣ် လၢအဘူးကတၢၢ်ခဲခဲန့ၣ် Mexico ဒီးအမဲရကၤဒီး ဖဲန့ၣ်ကီၢ် Cuba မ့ၢ်ဂ့ၤဒီး အဝဲ Canada မ့ၢ်ဂ့ၤန့ၣ် တဘၣ်လိာ်သးဘၣ်နီၤ အတၢ်မုာ်တၢ်ခုၣ်တအိၣ်နီတထံၣ်ဘၣ်. ဒီးက့ၤကွၢ်ကဒါလၢယူရိးနာ်က့မ့ၢ် ခဲခဲန့ၣ် တၢ်ဒုးလၢ Russia Ukraine အတဝံၤဘၣ်. ဒီးခဲခဲန့ၣ် Russia န့ၣ် တဲပလီၢ်ကဒီးဝဲဒၣ် EU န့ၣ် လဲၤကိလီၤနီၤ တဲပလီၢ်ဝဲဒၣ်လၢဘၣ်ဃးလၢတၢ်ကဆှၢလီၤသုးအတၢ်ဒီသဒၢသ့ၣ်န့ၣ် တအဲၣ်ဝဲနီတစဲးဘၣ်. မ့ၢ်တဲ မ့ၢ် EU မ့ၢ်မၤဝဲဒၣ်န့ၣ် EU cross the line ဒီးကခးကဒီး EU လီၤ. အဃိသတးဒီး က့ၤကွၢ်ဒီးမုၢ်ထီၣ်မ့ၢ်ခဲအံၤနီၤ Taiwan ဒီးဖုခီၣ်ဒီးတရူးမ့ၢ်ဂ့ၤ တၢ်သ့ၣ်တဖၣ်န့ၣ်န့ၣ် စ့ၢ်ကီးမ့ၢ်နီၤ. အဃိသတးန့ၣ်ဒီး အဝဲ လၢတၢ်ဒ်အံၤဖီခိၣ်နီၤ ပမ့ၢ်ဆိကမိၣ်လၢတၢ်ဆိကမိၣ်ယိယိဖိန့ၣ် တၢ် Iran ခးလိာ်သးလၢ Middle East အံၣ်စရ့လးတဘၣ်ဃးပှၤနီၤ လၢန့ၣ် အဒိ ခဲခဲအံၤ Russia Ukraine ခးတဘၣ်လီၤ ဘၣ်လီၤတဘၣ်လီၤ ခဲခဲအံၤ ကိးမုၢ်နံၤဒဲးန့ၣ် တၢ်လၢသုပာ်သူၣ်ပာ်သးက့ ပှ့ၤထီၣ်က့ ပှ့ၤလီၤ စံးဘှါယ့လီၤ စံးဘှါယ့ထီၣ် တၢ်အီၣ်ပှ့ၤထီၣ် တၢ်မနုၤမတၤန့ၣ် အဘၣ်ဃးဝဲဒၣ်တၢ်သ့ၣ်တဖၣ်ခဲလၢာ်လီၤ. ဒီးပှၤထံပှၤကီၢ်ကီၢ်တဘ့ၣ်ဘ့ၣ်မ့ၢ်ဒုးလိာ်သးယံာ်ထီၣ်ယံာ်ထီၣ်န့ၣ်နီၤ အဝဲသ့ၣ်ကဟဲစိာ်ဝဲဒၣ်တၢ်စုတၢ်ကဝဲၤလၢအအၢန့ၣ် အါထီၣ်အါထီၣ် တၢ်စုတၢ်ကဝဲၤအိၣ်ဒီးအစုၣ်အပျၢ်နီၤ ဒီးတၢ်လၢလီၤပျံၤဒိၣ်ကတၢၢ်န့ၣ် nuclear nuclear ပတတဲဒံးဘၣ်ခဲအံၤမ့ၢ်နီၤ အပတီၢ်ညါလၢကခး nuclear တဆိကမိၣ်သးတအိၣ်ဒံးဘၣ်. သနာ်က့ဒီး နဆိကမိၣ်ကိးမုၢ်နံၤဒဲး တမူတကိးသ့ၣ်ခဲခဲအံၤန့ၣ်နီၤ လၢ Ukraine ဒီး Russia ခးလိာ်အသးန့ၣ် နဘျါအ့ၣ်သ့ၣ်တဖၣ်န့ၣ် တၢ်စုတၢ်ကဝဲၤသ့ၣ်တဖၣ်န့ၣ် လဲၤလၢကလံၤကျါမနုၤမတၤအဃိန့ၣ် အိၣ်အိၣ်ဒီးတၢ်ဆူးတၢ်ဆါ အဃိန့ၣ် တၢ်ခဲလၢာ်ခဲဆ့န့ၣ် အဝဲပကတဲလဲၣ် တၢ်ဟဲပိာ်ထွဲတၢ်ခံန့ၣ် လၢအမုာ်တအိၣ်နီတခါဘၣ် စံးဘှါယ့မ့ၢ်ဂ့ၤ တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ တၢ်မနုၤတၢ်မတၤ အဃိသတးနီၤ ခဲခဲအံၤန့ၣ် အဝဲပက့ၤကွၢ်မ့ၢ်နီၤ အဃိန့ၣ်ဒီး Iran ဒီးအမဲရကၤန့ၣ် တဲတၢ်တၢတပတီၢ်မးန့ၣ် အတဝံၤဒံးဘၣ်. ဒီးတၢတပတီၢ်န့ၣ် ပကတဲဝဲဒၣ်ဒီး uranium အတၢ်ဂ့ၢ်နီၤ uranium န့ၣ် အကဲဝဲဒၣ် element အကဲဝဲဒၣ်လၢာ်တကလုာ် လၢတၢ်ပှဲၤအီၤတၢ်ဖီအီၤဒီးဒုးကဲထီၣ်ဝဲဒၣ် တၢ်စုၣ်တၢ်ပျၢ်လၢ nuclear စုကဝဲၤန့ၣ် ဒုးကဲထီၣ်ကသံၣ်ကသၢန့ၣ် ပှၤ research ပှၤထံကီၢ်လၢလဲၤထီၣ်လဲၤထီသ့ၣ်တဖၣ်န့ၣ် တၢ်လၢပှၤစဲအ့ၣ်မညီနုၤသ့ၣ်ညါလီၤ အဝဲဃုသ့ၣ်ညါတၢ်ဃုမတၤ တၢ်တခါအံၤဂ့ၤလၢမတၤဒုဂီၢ် တၢ်တခါအံၤဂ့ၤလၢမနုၤဂီၢ် မ့ၢ်ဂ့ၤဒီးအဝဲသ့ၣ်တ့ထီၣ်ဝဲမ့ၢ်ဂ့ၤမ့ၢ်ဧါ အဃိလၢ uranium န့ၣ် Iran ဟီန့ၣ် တဲဝဲဒၣ်လၢ ခီပညီ Iran န့ၣ် တဲဝဲဒၣ်လၢ မၢဝဲဒၣ်အမဲရကၤလၢတၢ်အၢၣ်လီၤ ဒ်သိးလၢ deal လၢ negotiate လၢ table အဖီခိၣ်န့ၣ် ဟ့ၣ်အီၤ60%, 60%လၢ uranium မ့ၢ်နီၤ, 60% uranium န့ၣ် အဝဲ Iran န့ၣ် ကအိၣ်ဝဲဒၣ်ဒီးအ research ဒၣ်ဝဲ အစဲအ့ၣ်ဒၣ်ဝဲ ကမၤတၢ်မနုၤကတ့ထီၣ် ကမၤတၢ်ဝဲ ဒ်သိးအဝဲသ့ၣ်ဃ့ဝဲဒၣ်အသိး, ဒီးအမဲရကၤဟီန့ၣ် လီၤကီဝဲဒၣ် 0%, လၢတၢ်ဂ့ၢ်တခါအဃိန့ၣ် Iran တဲဝဲမၤပ့ၢ်က့ဘၣ် ဒ်သိးပတဲထီဘိန့ၣ်လီၤ. ဒီး60%ဒ်န့ၣ် ဒုးအိၣ်ထီၣ်ဝဲဒၣ် nuclear န့ၣ်ဧါ ဒီးဒ်သိးပတဲထီဘိအသိးလီၤ. နကန့ၢ်ဘၣ်ဝဲဒၣ် uranium အသဟီၣ်န့ၣ် ကဘၣ်ထီၣ်ဘးဝဲဒၣ်လၢ 85%, အစှၤကတၢၢ် 85% 90 မးန့ၣ် နကတ့ထီၣ်ဝဲဒၣ် nuclear အခိၣ်သၣ်ဃံန့ၣ် nuclear အကျိချံန့ၣ်မ့ၢ်နီၤ. မ့မ့ၢ်လၢဖဲ60%တန့ၢ်ဘၣ်, အကန့ၢ်ဝဲဒၣ်ဖဲအ research ပတီၢ်န့ၣ်လီၤ. အဃိန့ၣ် အကစၢ်န့ၣ် ဃ့ဝဲဒၣ်တုၤတုၤဖဲန့ၣ်, မ့မ့ၢ်ဒ်န့ၣ် အမဲရကၤမ့ၢ်အၢၣ်လီၤဝဲသပှၢ်ကတၢၢ်န့ၣ် ဒ်န့ၣ်ကဲထီၣ်တဘျီဃီလီၤ. တလိၣ်တဲဒ်လၢ မျိာ်အတၢ်ဂ့ၢ် proxy တၢ်မၤစၢၤဝဲဒၣ် proxy အတၢ်ဂ့ၢ်သ့ၣ်တဖၣ်န့ၣ်ဒံးဘၣ်နီၤ. ခဲခဲန့ၣ် ပတဲဘၣ်စၢၤလၢတၢတပတီၢ်လၢ nuclear အတၢ်ဂ့ၢ်န့ၣ် Iran န့ၣ် တဲဝဲဒၣ်ကကန့ၣ် ဒီးမ့မ့ၢ်လၢအဝဲ အံၣ်စရ့လးဟီမ့ၢ်နီၤ အံၣ်စရ့လးန့ၣ် အူဝဲဒၣ် အမဲရကၤနၢ်ပူၤလၢ ဒ်သိးပတဲန့ၣ်မ့ၢ်နီၤ အမဲရကၤန့ၣ် လီၢ်ကဝီၤဒၣ် 0% ဒီးအဝဲဒၣ် Iran တူၢ်လိာ်ဘၣ်, ဒီးအံၣ်စရ့လးန့ၣ် တဲအမဲရကၤန့ၣ်လၢ မ့ၢ်ပှဲၤ percent ပှဲၤ percent စံးတၢ်န့ၣ် မ့ၢ် 30% 60% whatever န့ၣ် အတဘၣ်ပာ်ဝဲဒၣ်လၢကီၢ်ပူၤဘၣ်. တပှၤမၤ research လၢပှၤကီၢ်ပူၤ လၢပှၤကစၢၢ်ဖီလာ် လၢဖျိဖျိ မၢဝဲဒၣ်ဒ်သိးလၢအမဲရကၤန့ၣ် က transfer ဝဲဒၣ် Iran uranium သ့ၣ်တဖၣ်န့ၣ် လၢတၢ်လီၢ်လၢအဂၤ, ဒီးတၢ်လီၢ်လၢအဂၤအီၤဒ်န့ၣ် ကဘၣ်ဃုာ်ဒီးတၢ်လဲၤတၢ်ကျဲဒီး မ့ၢ်မတၤကတူၢ်လိာ်လဲၣ်. ထံကီၢ်တဘ့ၣ်လၢအဝဲသ့ၣ်မၤဝဲဒၣ် အကစၢ် research မၤဝဲဒၣ်အ uranium အတၢ်ဖံးတၢ်မၤသ့ၣ်တဖၣ်န့ၣ် အပှၤစဲအ့ၣ်ဖိန့ၣ် အိၣ်ဝဲဒၣ်လၢအကီၢ်ပူၤလီၤ. ဒီးအဃိန့ၣ် တၢ်လၢအကိးဒီး ယဆိကမိၣ်တၢ်လၢအကိးန့ၣ်န့ၣ်တအိၣ်လၢၤဘၣ်. အဃိသတးဒီးတဲဒီးတန့ၢ်ဘၣ် အဝဲကဲက transfer ဒီးကတီထီၣ်ဒီး uranium တၢ်ဖံးတၢ်မၤသ့ၣ်တဖၣ်န့ၣ် ကလဲၤတီဒီးကီၢ်ဖဲလဲၣ်တဘ့ၣ်လဲၣ် ဒီးတီဒီးအညီဒီးစ့ၢ်ကီးဧါ, ဒီးမ့ၢ် Iran န့ၣ် ကတူၢ်လိာ်ဒီးကန့ၣ် ဘၣ်ကွၢ်ဒီးတကထၢ အခီပညီ ဘၣ်ကွၢ်ဒီးတပတီၢ်ကဒီးမ့ၢ်နီၤ. အဝဲအံၤလၢသမူသကိးသ့ၣ် conflict နီၤ တၢ်ဘျးတၢ်ဘၣ်ဂံာ်ဂူာ်သ့ၣ်တဖၣ်န့ၣ်လၢ ကဲလဲၣ် ဘၣ်ဃးလၢ Iran အတၢ်ဖံးတၢ်မၤဒီး uranium သ့ၣ်တဖၣ်ဒီးတၢ်တဲသကိးလၢစီၤနီၢ်ခိၣ်သ့ၣ်တဖၣ်န့ၣ်ဒီး ကကဲထီၣ်အဂီၢ်န့ၣ် ကကဲထီၣ်အဂီၢ်န့ၣ် အမျးကယၤစှၤ ဒီးအဝဲတကဲထီၣ်ဘၣ်န့ၣ် အမျးကယၤအါဖီခိၣ်န့ၣ် နၤအိၣ်ကတီၤသး ယၤအိၣ်ကတီၤသးအဃိန့ၣ်န့ၣ် မ့မ့ၢ်လၢ အံၣ်စရ့လးဒုး တလိၣ်တဲယံာ်တဲထီဘၣ်နီၤ မ့ၢ်ဘၣ်ယၤန့ၣ် ကယၤဒီးတလိၣ်အိၣ်ခိးလၢၤဘၣ်နီၤ အဝဲအပိၢ်စၢ်ယဲတမံၤန့ၣ် ဒုးပလီၢ်စ့ၢ်ကီးဝဲဒၣ်လံ. အဃိန့ၣ် အမဲရကၤန့ၣ် ကဘၣ်ပာ်သူၣ်ပာ်သးဝဲဒၣ်လၢတၢ်ဂ့ၢ်တခါန့ၣ်လီၤ. ဒီးဖဲဖဲအံၤန့ၣ် ယကတဲဝဲဒၣ်တစဲးဖိလီၤ ယကသုးကဒါက့ၤတၢ်ဂီၤမူတခါအံၤနီၤ အဝဲအံၤဘၣ်ထွဲဘၣ်ဃးလၢတနံၤညါအံၤ တၢ်ကစီၣ်လၢအကိးဝဲဒၣ် 24 ခါန့ၣ်လဲၣ် အံၤနီၤ ကဲ အဝဲအံၤန့ၣ် satellite ဒိလီၤဝဲဒၣ်လၢ လီၤဆီဒၣ်တၢ်လၢ Qatar နီၤ လီၤဆီဒၣ်လၢ Qatar လၢအံၣ်စရ့လး sorry အမဲရကၤ အ military base လၢပကိးဝဲဒၣ် Al Udeid န့ၣ် အိၣ်ဖဲန့ၣ်မ့ၢ်နီၤ ဒီးအဝဲကွၢ်ကၠိလီၤအသးဒီး Iran ကီၢ်လီၤတယံၤဘၣ် ဒီးအဝဲန့ၣ်န့ၣ် လၢ Middle East န့ၣ် အမဲရကၤသုး military base န့ၣ် အဒိၣ်ကတၢၢ်ဖဲန့ၣ်လီၤ. ဒီးအဝဲဆီလီၤဝဲဒၣ် Patriot လၢအကဲဝဲဒၣ် air defense န့ၣ် အနီၢ်ကီၢ်န့ၣ် တမူတကိးသ့ၣ်နီၤ တၢ်လၢ Patriot ဒ်န့ၣ် အါတက့ၢ်န့ၣ် တၢ်တီထီၣ်တီလီၤဝဲဒၣ်န့ၣ် မ့ၢ်တၢ်လၢအကီဒိၣ်မး. သနာ်က့န့ၣ် ခဲခဲန့ၣ် အမဲရကၤန့ၣ် ဆီလီၤဃာ်ဝဲဒၣ်အ Patriot န့ၣ် တဲဝဲဒၣ်လၢ ကါဖးဒိၣ်မ့ၢ်နီၤ ဆီလီၤပာ်ဝဲလၢကါဖးဒိၣ်အပူၤဒ်သိးလၢ မ့ၢ်အိၣ်လၢကါဒီး နပျီသ့မ့ၢ်ဧါ နမ့ၢ်ဆီလီၤလၢဟီၣ်ခိၣ်လိၤလိၤလိၤဒီး နအိၣ်ဖဲန့ၣ်ဒီး အဝဲန့ၣ် Iran မ့ၢ်ခးတၢ် နတဲတဘၣ်စ့ၢ်ကီးဘၣ်မ့ၢ်နီၤ အဖျၢၣ်အဖျၢၣ်အဒီးမျိာ်ဖဲန့ၣ်ဒီး drone ဖဲန့ၣ်ဒီး ဘၣ်သ့ၣ်လၢ Patriot န့ၣ် မၤတၢ်တချုးခံဘၣ် နကွၢ်လၢအပူၤကွံာ် အံၣ်စရ့လးနာ်က့ မ့ၢ်အဝဲအထး မ့ၢ်အဝဲ တၢ်လဲၣ် Patriot ဘျီဒီး အကစၢ် defense နာ်က့မ့ၢ်နီၤ သ့ၣ်တဖၣ်နာ်က့န့ၣ် မၤဝဲဒၣ်ကၠီၣ်မ့ၢ်ကၠီၣ်နီၤ ဘၣ်တချုးလၢၤဘၣ်. အဃိဒီး အံၣ်စရ့လး sorry အမဲရကၤနာ်က့န့ၣ် တဲဝဲဒၣ်လၢ satellite ဒိလီၤဝဲဒၣ်ဒီး ဖျါဝဲဒၣ်လၢ ခီပညီခဲခဲန့ၣ် အမဲရကၤနာ်က့န့ၣ် အ Patriot လၢဆီလီၤဃာ်လၢတၢ်ဒီသဒၢအဂီၢ်န့ၣ် ဘၣ်တီထီၣ်ဃာ်လၢကါဖးဒိၣ် သုးကါဖးဒိၣ်ပူၤနီၤ တၢ်သီၣ်တၢဒီးမ့ၢ်ဘၣ်စံၣ်ဒီး စံၣ်ကၠီၤဝဲဒၣ်ကညီစ့ၢ်ကီးမ့ၢ်နီၤ ကပျီလီၢ်ပျီကျဲကသ့အဂီၢ်န့ၣ် အဝဲတပတီၢ်လၢ အမဲရကၤန့ၣ် အိၣ်ကတီၤဝဲဒၣ်အသးန့ၣ်လီၤ. ဒီးကဲ မ့မ့ၢ်ဒ်န့ၣ်သၢပျၢၤဒီး အဲၣ်ဒိးတဲဝဲဒၣ်အခီပညီကလဲၣ်န့ၣ် လၢအမဲရကၤန့ၣ် ဘၣ်ကတီၤသးဒ်အံၤန့ၣ် ဖျါသးလၢ အကဲစ့ၢ်ကနၢၤတခါ message တခါစ့ၢ်ကီးလၢ အကခးလီၤအသးဒီးအသီတဘျီန့ၣ် အလၢ်လၢ်အိၣ်, အလၢ်လၢ်အိၣ်, အကခးလီၤသးန့ၣ် အမျးကယၤ, အကခးလီၤသးန့ၣ် အမျးကယၤအါန့ၢ်ဒံး အတဲသကိးဒၣ်ကကဲထီၣ်န့ၣ်လီၤ. အဃိဒၣ်န့ၣ် တဲအဖၢမုၢ်န့ၣ် ဘၣ်အိၣ်ကတီၤလီၤ. ဒီးနတအိၣ်ကတီၤဘၣ် တဲမ့ၢ်တကဲလဲၣ်န့ၣ် အခီပညီ ပှၤမ့ၢ်ယါနၤ နအိၣ်ကတီၤသးတသ့ဘၣ်. အဃိန့ၣ် အမဲရကၤ get ready everything လၢ Middle East လၢမုၢ်ထီၣ်သ့ၣ်တဖၣ်န့ၣ် ဘၣ်မနုၤဃိလဲၣ်, တၢ် Iran န့ၣ်က့ ကိးမုၢ်နံၤကိးမုၢ်နံၤ တဲဝဲဒၣ်လၢ အမဲရကၤမ့ၢ်မၤန့ၢ်ဆူၣ်အဝဲသ့ၣ်လဲၤလူၤနာ်က့န့ၣ် အခီပညီ လၢ အဝဲ အကစၢ်အကျိၤအကျဲဒၣ်ဝဲန့ၣ်ဒီး အမဲရကၤမ့ၢ်ခးဒီး ကယဲၢ်မ့ၢ် အမဲရကၤအသုးအိၣ်တၢ်လီၢ်လၢ Middle East ပှဲၤတီၤပှဲၤတီၤလၢနသးမ့ၢ်ခးန့ၣ် တုၤကိးလိၣ်ဒဲး တနၢၤဘၣ်ဒၣ်ကယၢၤ, ဘၣ်ဆၣ်သနာ်က့န့ၣ် at least န့ၣ် can destroy အစှၤကတၢၢ်န့ၣ် အမၤဟးဂီၤဝဲဒၣ်သ့န့ၣ်လီၤ. စံးတၢ်န့ၣ်ဒီး ဒုးလၢကနၢၤတမ့ၢ်ဘၣ်, စှၤကတၢၢ်န့ၣ် ဒုးလၢကမၤဟးဂီၤ, မ့မ့ၢ်ကဲန့ၣ်ဘျီဒုဒီး ကအိၣ်ထီၣ်လၢတၢ်သံတၢ်ပှၢ်ဒီးတၢ်ဟးဂီၤဒုကအိၣ်ထီၣ်မ့ၢ်နီၤ, အဝဲန့ၣ်တခါလၢပဘၣ်နၢ်ပၢၢ်စ့ၢ်ကီး, ဒီးအံၤခီဒုဒီး လၢ တၢ်ကစီၣ်ပာ်ဖျါဝဲဒၣ်, ဒီးအါန့ၢ်န့ၣ်န့ၣ်နီၤ message အဂၤတခါလၢပကထံၣ်ဝဲဒၣ် signal ဟဲအဂၤတခါန့ၣ် အဝဲအံၤနီၤ, ဒ်သိးပတဲန့ၣ် ခဲခဲန့ၣ် ကဘီလၢအလ့ၣ်ထီၣ်လ့ၣ်လိၤလၢအမ့ၢ်ထီထီၣ်ဝဲဒၣ်အမဲရကၤနီတယၢ်, ဒ်သိးပတဲန့ၣ်နီၤ တၢ်လၢ Hormuz Strait န့ၣ် အမ့ၢ်ဝဲဒၣ်ကျဲတဘိလၢ ပှၤတီထီၣ်တီလီၤဝဲဒၣ်သိနီၤ လၢဟီၣ်ခိၣ်ချၢဒီတဖျၢၣ်လီၤ. အဃိသတးန့ၣ်ဒီး အဝဲ လီၤဆီဒၣ်တၢ် ကဘီလၢအမ့ၢ်ထီဝဲဒၣ်အမဲရကၤနီတယၢ်န့ၣ် အိၣ်လၢတၢ်ဘၣ်ယိၣ်ဒိၣ်မး, အဃိန့ၣ်ဒီး အမဲရကၤထုးထီၣ်ဝဲဒၣ် statement လၢ ကဘီဒီးကဘီဒီးကဘီပှၤမၤတၢ်ဖိသ့ၣ်တဖၣ်န့ၣ် မ့ၢ်အဲၣ်ဒိး မ့ၢ်အဲၣ်ဒိးတမ့ၢ်ဘၣ် ခီပညီကျဲန့ၣ် အအိၣ်တၢ်တဘူးလီၤ လၢအဝဲသ့ၣ်ကဘၣ်ထီထီလီၤလီၤဝဲဒၣ်တီသိ လၢအလ့ၣ်လိၤညီနုၢ်ဝဲဒၣ်သ့ၣ်တဖၣ်လၢအဘျၢကတၢၢ်မ့ၢ်နီၤ တလိၣ်လဲၤပာ်တရံးလၢ India ပီၣ်လဲၣ်လၢတခီပၤဘၣ်. အဃိသတးန့ၣ်ဒီး အဝဲတဲဝဲဒၣ်လၢ ဘၣ်ဟးဆှဲးဝဲဒၣ် ခီပညီတဘၣ်လဲၤကးဘူးလၢ Iran ကီၢ်တပၤဒိၣ်ဒိၣ်ဘၣ်နီၤ ဂုာ်ကျဲးစၢးကးဘူးဝဲဒၣ်လၢ Oman ဂုာ်ကျဲးစၢးကးဘူးဝဲဒၣ်လၢ Qatar လၢနခီပၤန့ၣ် ဒီး မ့ၢ်ဘၣ်သဂၢၢ်ဘၣ်ဖုးဝဲဒၣ်ဒီး Iran အသုးသ့ၣ်တဖၣ်လၢ ပီၣ်လဲၣ်ပူၤ ဟးလူၤဖီၣ်ချံ ဟးလူၤဖီၣ်ကဘီသ့ၣ်တဖၣ်ဒ်န့ၣ် တဲဝဲဒၣ်လၢမ့ၢ်အဲၣ်ဒိးစံးသုဆဲးကွၢ်သုမနုၤမတၤန့ၣ်နီၤ ခီပညီနဘၣ်ဂ့ၢ်လိာ်ဝဲဒၣ် နဘၣ်ဂ့ၢ်လိာ်ဝဲဒၣ် တလိၣ်သူ တလိၣ်ခီပညီတလိၣ်မၤဆၢလၢတၢ်ကၠူကၠူခီၣ်တကးဘၣ် ဒီးဘၣ်ဂ့ၢ်လိာ်ဝဲဒၣ်န့ၣ်လီၤ. ဒီးအဝဲအမဲရကၤသုးကဘီထံလၢအိၣ်ဘူးဖဲန့ၣ်သ့ၣ်တဖၣ်န့ၣ် ကွၢ်စူၣ်စၢၤသကိးဝဲဒၣ် ကျဲကဘိအံၤလၢတၢ်ထီထီလီၤလီၤလၢဘၣ်မနုၤဃိလဲၣ် တၢ်အံၣ်စရ့လးအသိၣ်မှံၤချံမ့ၢ်ဂ့ၤ အဝဲဒၣ်အမဲရကၤချံမ့ၢ်ဂ့ၤ အမဲရကၤသိၣ်မှံၤချံမ့ၢ်ဂ့ၤန့ၣ် အိၣ်ဝဲဒၣ်လၢတၢ်ဘၣ်ယိၣ်လၢ ခီပညီ Iran ကဖီၣ်အသ့ကိးဆၢကတီၢ်နီၤ ဒ်သိးပတဲန့ၣ် အဝဲတခါလၢ ဒုးပလီၢ်စ့ၢ်ကီးဝဲဒၣ် ကဘီလၢအမဲရကၤထီထီလီၤသ့ၣ်တဖၣ် တီဆါသိမ့ၢ်ဂ့ၤ တီတၢ်ဂုၤတၢ်ဂၤမ့ၢ်ဂ့ၤမ့ၢ်နီၤ အဝဲအံၤတခါ ဘျီဒ်န့ၣ် ခီဆိဖိနီၤ Tehran, okay. ကဲ ခဲကဲန့ၣ် ပကတဲလိာ်သးတခါဒီး ယကဒုးနဲၣ်သုတၢ်ဂ့ၢ်ခိၣ်တီတစဲးဖိနီၤ အဝဲအံၤန့ၣ် အိၣ်ဒီးဖျီ လံ ကဲနီၤ တၢ်တခါအံၤန့ၣ် နကထံၣ်ဝဲဒၣ်လၢတၢ်ကစီၣ်တခါအံၤန့ၣ် အဝဲ အနီၢ်ကီၢ်န့ၣ် လၢလါ November 2025 မ့ၢ်နီၤ အပူၤကွံာ်ခံလါဘျဲၣ် သၢလါ တလါခံလါ အပူၤကွံာ်ခံလါဘျဲၣ်သၢလါဖဲန့ၣ်နီၤ ဖဲအံၤန့ၣ် အတဲဝဲဒၣ်ကအံၤနီၤ တဲဝဲဒၣ် Russia န့ၣ် ဆါဝဲဒၣ် Su-57 stealth jet မ့ၢ်နီၤ အကဲဝဲဒၣ်ဒ်သိးလၢ five generation အကဲဝဲဒၣ် Russia အကဘီယူၤခးတၢ်လၢ အကဲဝဲဒၣ် generation five မ့ၢ်နီၤ မ့ၢ်တဲန့ၣ် အပိာ်ထီၣ်လၢလီၢ်ခံ 57 မ့ၢ်နီၤ ဒီးအဝဲ နီၢ်ကီၢ်န့ၣ်တၢ်တခါန့ၣ် အကဲဝဲဒၣ် secretive arm မ့ၢ်နီၤ အနီၢ်ကီၢ်န့ၣ် ဒ်သိးတၢ်ကစီၣ်တကျါန့ၣ် နမ့ၢ်လဲၤကွၢ် နတထံၣ်ကြီကြီဘၣ် အဝဲသ့ၣ်ပာ်ဝဲဒၣ်ဒ်သိးလၢ အကဲထံကီၢ်တဘ့ၣ်တဘ့ၣ် တၢ်ဆါန့ၢ်လိာ်သးတၢ်စုတၢ်ကဝဲၤန့ၣ် အကဲဒ်သိးတၢ်ခူသူၣ်တခါလၢ တဖျါအါဘၣ် ဘၣ်ဆၣ်န့ၣ် ပှၤလၢအဃုတၢ်ကစီၣ်သ့ၣ်တဖၣ်န့ၣ် ဃုတပှၢ်တၢၢ်န့ၣ် ဟဲဖျိးထီၣ်လီၤမ့ၢ်နီၤ ဃုပှၢ်တၢၢ်န့ၣ် ဟဲဖျိးထီၣ်လီၤအဃိန့ၣ် တဲဝဲဒၣ်ခဲကနံၣ်န့ၣ် တၢ်ကစီၣ်ပာ်ဖျါဝဲဒၣ်လၢ Russia န့ၣ် မ့ၢ်ဝဲဒၣ်အဆိကတၢၢ်တဘျီလၢအဆါဝဲဒၣ်အကဘီယူၤခးဒၣ်လၢပကိးဝဲဒၣ် five generation လၢ Su-57 န့ၣ် လၢ Middle East မ့ၢ်နီၤ ပမ့ၢ်တဲလၢ Middle East ခီဒ်န့ၣ် ပှၤနီၤဆိကမိၣ်မ့ၢ်လဲၤဆါန့ၢ်မတၤမတၤလီၤ ဒီးအဝဲပှၤလီၢ်ကီၢ်စ့ၢ်ကီးဝဲဒၣ် Russia အကဘီယူၤန့ၣ် အိၣ် ကီၢ်တဘျုးဘ့ၣ်ညါလၢ Middle East မ့ၢ်နီၤ သနာ်က့န့ၣ် Russia န့ၣ် အတဆါကြီန့ၢ်ပှၤကညီလၢအကဘီယူၤခးတၢ်ဘၣ် မ့တမ့ၢ်လၢသိၣ်မှံၤကဲကဲနီၢ်နီၢ်ဘၣ်န့ၣ် အတဆါဘၣ် ဒီး Iran န့ၣ် အနီၢ်ကီၢ်န့ၣ် အလီၢ်ကီဝဲဒၣ် Russia အကဘီယူၤကဲကဲအံၤန့ၣ် ဒ်သိးလၢ Su-37 Su-57 တကျါန့ၣ်န့ၣ် အလီၢ်ကီဝဲဒၣ်ဖးယံာ်လံ အတၢ်တဆါနီၢ်နီတဘျီဘၣ် တဆါနီၢ်နီတဘျီဘၣ် Iran န့ၣ် အအိၣ်ဒီးအကဘီယူၤလီၢ်လံၤဖီဃး လူတၢ်ဒုးလၢ Vienna ကၠိ လူညါန့ၣ်လီၤ အဝဲ အတကျၢၤဘၣ် တၢ်ကျါန့ၣ်လူၤပှၤခံချုးဘၣ်နီၤ ခဲအံၤပှၤတ့ထီၣ်လၢအသီသီတနံၣ်တနံၣ်န့ၣ် မ့ၢ်မတၤဒု generation generation technology AI လဲၣ်လဲၣ်နီၤ လၢအခါဒုန့ၣ် အဝဲလီၢ်ကီဝဲဒၣ်ဒီး finally နီၤ လၢလီၢ်ခံကတၢၢ်န့ၣ် အဝဲသ့ၣ် sign ဝဲဒၣ် deal နီၤ အိၣ်ဝဲဒၣ်ဒီးတၢ်အၢၣ်လီၤလၢ Russia ဒီး Iran ဘၢၣ်စၢၤ လၢအဝဲသ့ၣ်ဘၣ်ဃးလၢ တၢ်ဆါန့ၢ်လိာ်သးတၢ်စုတၢ်ကဝဲၤအပတီၢ် အပတီၢ်ထီဒ်သိးတၢ်စုတၢ်ကဝဲၤလၢအဃၢကဘီယူၤပတီၢ်ဒ်အံၤန့ၣ် အဝဲဒၣ် ကဲထီၣ်လိၣ်ထီၣ်လံ မ့ၢ်တဲန့ၣ် ကဲထီၣ်လိၣ်ထီၣ်လံဒ်သိးပတဲန့ၣ် Iran လီၢ်ကီဖးယံာ်လံနာ်က့ Russia တဆါနီတဘျီဘၣ် ဒီးခဲကနံၣ်န့ၣ် Russia နာ်က့ဒီး အကလိၣ်ဘၣ်က့ၤအသိး တၢ်ဒုးတၢ်က့ၤ ကဘီယူၤတဘ့ၣ်ဘ့ၣ်န့ၣ် မ့ၢ်ဆါဒီးတၢ်မၤဒီဒူၣ်စ့ၢ်ကီးလီၤ. အဃိသတးန့ၣ်ဒီးအဝဲ finally ဆါန့ၢ်ဝဲဒၣ် Iran ဒီးဘၣ်မနုၤဃိပတဲကဲလဲၣ်န့ၣ် ခဲအံၤတၢ်ကစီၣ်တဲဝဲဒၣ်လၢ ပာ်ဖျါဝဲဒၣ်လၢ Iran အဝ့ၢ်ခိၣ် Iran အမူကပိာ်လိၤန့ၣ် ထံၣ်ဝဲဒၣ်လၢကဘီယူၤလၢအမ့ၢ်ဝဲဒၣ် Russia အတၢ် Su-54 တခါ sorry 57 တခါအံၤန့ၣ် ယူၤဝ့ၤဝီၤဝဲဒၣ်တဘျုးဘ့ၣ်ညါ အဝဲတၢ်န့ၣ်ကဆှၢဝဲဒၣ်တသိးတသိးတသိးမ့ၢ်နီၤ ယူၤဝ့ၤဝီၤတဘျုးဘ့ၣ်ညါ စံးတၢ်န့ၣ် အဘၣ်ဒီးတၢတသိးန့ၣ် အတၢ်တုၤလီၤလံ တၢတသိးန့ၣ် အတၢ်တုၤလီၤလံ ဒီးအဝဲကဟဲဒ်လဲၣ်အသီသီ မ့ၢ်ပှဲၤဘ့ၣ်ပှဲၤဘ့ၣ်အ detail န့ၣ် အဝဲသ့ၣ်တတဲဘၣ်နီၤ အတပာ်ဖျါဝဲဒၣ်အ detail လီၤတံၢ်လီၤဆဲးဘၣ်မ့ၢ်လဲၣ် အနီၢ်ကီၢ်န့ၣ် အပာ်ဝဲဒၣ်လၢ secret နာ်က့ အတၢ်တ secret ဘၣ် တၢ်ဟဲဖျိးထီၣ်ဝဲဒၣ်လၢ ပှၤလူၤတၢ်ကစီၣ်သ့ၣ်တဖၣ်န့ၣ်ဒီးထံၣ်န့ၢ်ဝဲဒၣ်န့ၣ်လီၤ. ဒီးဒ်သိးပတဲတၢ်ကစီၣ်တနီၤန့ၣ် ပာ်ဖျါစ့ၢ်ကီးဝဲဒၣ်လၢ အမ့ၢ်အထံၣ်ဝဲဒၣ် Su-57 တခါအံၤန့ၣ် ယူၤဝ့ၤဝီၤဝဲဒၣ်လၢ Iran အမူကပိာ်လိၤန့ၣ် တဘျုးဘ့ၣ်ညါ တဘျုးဘ့ၣ်ညါအဃိန့ၣ် ဒွးဝဲဒၣ်လၢ မ့မ့ၢ်တၢတသိးဒီးကတုၤလီၤဝဲဒၣ်လံန့ၣ်လီၤ. အဝဲတခါလၢတၢ်ဆီတလဲအိၣ်စ့ၢ်ကီးဝဲဒၣ်လၢ ဖးဒိၣ်တခါလၢအဝဲ အမဲရကၤလၢ sorry Russia န့ၣ် ဆှၢဃီၤဝဲဒၣ်အကဘီယူၤလၢအပတီၢ်ထီ အကဘီယူၤလၢအဃၢ တၢ်စုကဝဲၤလၢအဃၢန့ၣ် ဟ့ၣ်လီၤဝဲဒၣ်ဆူ Middle East လၢအမ့ၢ်ဝဲဒၣ်အံၣ်စရ့လးအဒုၣ်အဒါန့ၣ်လီၤ. အဃိသတးန့ၣ်ဒီး အံၣ်စရ့လးဒီးအဖှဲးစံးဘၣ်ပာ်သူၣ်ပာ်သးနီၤ လၢန့ၣ် Iran နာ်က့န့ၣ် အသကိးစးထီၣ်ဟဲဝဲဒၣ် ဆူၣ်ထီၣ်ဆူၣ်ထီၣ်လံနီၤ အိၣ်ဒံးတရူးဒံးတရူးန့ၣ် ခဲခဲန့ၣ် ကဘီယူၤပတီၢ်ဒီးတန့ၢ်ဒံးဘၣ် သနာ်က့ဒ်သိးလၢ defense ဟီဒီး ပမ့ၢ်တဲလၢ defense ဟီဒုဒီး ပှၤမ့ၢ်ခးနၤတဘၣ်ဒီသဒၢသးမးနီၤ တရူးန့ၣ် ဖျိးဝဲဒၣ်သ့က့ တရူးန့ၣ်တဲဝဲဒၣ်လၢတမ့ၢ်လၢ support ဝဲဒၣ် Iran တၢ်ဒုးတၢ်ယၤ ကဒုးဒီးအမဲရကၤအံၣ်စရ့လးမ့ၢ်ဘၣ် အဝဲဟ့ၣ်ဝဲဒၣ်န့ၣ် ဒ်သိးလၢသိၣ်မှံၤပတီၢ်န့ၣ် ဒီသဒၢစၢၤဝဲဒၣ် သိၣ်မှံၤလီၤ ဘၣ်မနုၤလဲၣ် defense ဟီဒီး အိၣ်လၢနဘၣ်ဒီသဒၢနသးလီၤမးနီၤ မ့မ့ၢ်လၢကဘီယူၤဟီန့ၣ် နခးတၢ်လံမ့ၢ်ဧါ နကလဲၤခးပှၤကိးဂၤ နကခးကၠိတၢ်န့ၣ် အပတီၢ်ထီထီၣ်လံ အဃိန့ၣ် ထံကီၢ်တဘ့ၣ်တဘ့ၣ်ကဆါန့ၢ်လိာ်သး တၢ်စုတၢ်ဝဲၤလၢအဃၢဒ်သိးလၢ missile န့ၣ် ခးကၠိလိာ်သး ကဘီယူၤန့ၣ် ခးကၠိလိာ်သးအဂီၢ်န့ၣ် အဝဲသ့ၣ်ဘၣ်ဆိကမိၣ်ဝဲဘၣ်တဲဝဲဒၣ်လီၤတံၢ်လီၤဆဲးနီၤ ဘၣ်မၤတၢ်အၢၣ်လီၤအီလီၤမုၢ်နီၢ် ဘၣ်ဝဲဒၣ်နမ့ၢ်မၤပတီၢ်ထဲန့ၣ် ကဒုးအိၣ်ထီၣ်ဝဲဒၣ် တၢ်ဖံးဆၢန့ၣ် အါန့ၢ်ဒံး Iran မ့ၢ်လဲၤခးဝဲဒၣ်ကီၢ်တဘ့ၣ်ဘ့ၣ်မ့ၢ်ဂ့ၤမးနီၤ အဃိန့ၣ် တလီၤဆီဒီး အဝဲဒၣ် Russia လဲၤခးဝဲဒၣ်စ့ၢ်ကီးဘၣ် အသ့ၣ်ညါလံတက့ၢ်လၢ ခဲခဲန့ၣ် Iran ကခးဒီးအမဲရကၤ Iran ကခးဝဲဒၣ်ဒီး အံၣ်စရ့လးနီၤ ပှၤဒူၣ်အံၤကဒုးလိာ်သးတဘျီဘျီတၢ်တၢ်ဒီးအသီတဘျီ ဒီးမ့ၢ်ဒုးန့ၣ် မ့ၢ်ကဒုးဖးဒိၣ်ဧါ ကလဲၤတုၤဖဲလဲၣ် ကအါထီၣ်ကလဲၢ်ထီၣ်ဧါ ဒီးကဝံၤကဒီးလၢစီၢ်နီၤခိၣ်ဧါန့ၣ် ပတသ့ၣ်ညါဘၣ်မးနီၤ အဃိန့ၣ်ဒီး ဒ်လဲၣ်ဒ်လဲၣ်န့ၣ် Russia န့ၣ် ဆၢတဲာ်ဝဲဒၣ်လၢ အဆိကတၢၢ်တဘျီလၢ finally န့ၣ် အၢၣ်လီၤဝဲဒၣ် Russia, sorry, Iran န့ၣ်လၢ အတၢ်ဃ့ပှ့ၤဝဲဒၣ်ကဘီယူၤလၢပတီၢ်ထီအံၤန့ၣ် ဆါန့ၢ်ဝဲဒၣ်လံန့ၣ်လီၤ. အအံၤတခါလၢပဘၣ်ကွၢ်ကၠူၣ်စ့ၢ်ကီးနီၤ ဘၣ်မနုၤဃိလဲၣ် ထံရူၢ်ကီၢ်သဲး တၢ်ဒုးတၢ်ယၤ တၢ်အိၣ်ကတဲာ်ကတီၤသးနီၤ စံးမုၢ်စံးဘှါယ့ၣ် ဘၣ်ထွဲဝဲဒၣ်ခဲလၢာ်ခဲဆ့လၢဟီၣ်ခိၣ်ချၢတဘ့ၣ်အံၤ ပံၤပိာ်ဝဲဒၣ်န့ၣ်လီၤ. အန့ၣ်တခါလၢပတဲဘၣ်သးသမူသကိးသ့ၣ် တနံၤညါအံၤဒုးတဲဘၣ်စၢၤဝဲဒၣ် Iran တၢ်ဂ့ၢ်လီၤမးနီၤ အဃိန့ၣ် ပဘၣ်အိၣ်ခိးကွၢ်ကၠူၣ်ဒ်သမူသကိးသ့ၣ် မ့ၢ်ကခးတခါ မ့ၢ်ခးဒီးတဘျီတကမၤလီၤသးကဲလဲၣ်န့ၣ် တၢ်လီၤတိၢ်လီၤဆီမ့ၢ်အိၣ်ဒီး ပကဟဲဟ့ၣ်နီၤဟ့ၣ်ခီလိာ်သးနီၤ Russia Ukraine တၢ်ကစီၣ်ဒုးကပာ်တ့ၢ်ဘၣ်စၢၤတနံၤညါအံၤ ပကတဲလိာ်သးလၢခဲမုၢ်ဆ့ၣ်ကအုနီၤ update ဒ်အိၣ်တစဲးဖိဒီးန့ၣ်က့ တအိၣ်အါထဲတညါဘၣ် စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်ဒီးဟ့ၣ်ဝဲဒၣ် comment မ့ၢ်ဂ့ၤ ပှၤသးဂီၤမ့ၢ်ဂ့ၤ ဖဲန့ၣ်လီၤ. ဟါလၢဂ့ၤနၤလၢဂ့ၤကိး